ကဲ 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 နံၤညါပဟဲပှ့ၤန့ၢ် အဝဲဖါတကွဲးမိၢ်တၢ် လၢတၢ်အိၣ်ဖှိၣ်သးပှၢ်မုၢ်ဆဲ ထါကညီမိၢ် ထါကညီမိၢ်ဆဲ နံၤညါအံၤပဟဲပှ့ၤန့ၢ်ဖါတကွဲးမိၢ်တၢ် ပဒိးန့ၢ်ဘၣ်တၢ်မၤစၢၤလၢ ကီၢ်ပူၤတနီၤ ကီၢ်ချၢတနီၤ တၢ်ဆိၣ်ဂ့ၤဆိၣ်ဝါလီၤ. ပကပှ့ၤနီၣ်ဟုသးခံတဲလီၤနီၤ ဟုသးတဲမိၢ်ခံတဲ မၤနီၣ်လၢတဲဒိၣ်မံၤ တၢ်တခါအံၤ ညၣ်ဃ့ပှ့ၤနီၣ်လၢအဂ့ၤနီၣ်က့ ညၣ်ဃ့ပှ့ၤနီၣ်ဒီးကိၣ်ဒီး လၢကါစီတၢ်နုထံ ပှ့ၤနီၣ်ဒီးတဘျုးသဲးတၢ်ပျီ ဘ့ဆီဒံၣ်ဒီးညၣ်ဃ့ လၢခဲကီးမးလုၢ်ပှ့ၤ အိၣ်ဆူၣ်အါလၢခဲကီး ပကပာ်ဖျါထီၣ်စဲးဖိ မၤနီၣ်မ့ၢ်လၢ ခဲကိးမးနီၤ ပကဒွးဝါပှ့ၤထံ ပှၤသူၣ်နုာ်လီၤတၢ်ပူၤလံ ခဲကိးပကဘၣ်လဲၤဟ့ၣ်လီၤအဒၢးဒံး ကွၢ်ဘၣ်ပျးလံ ကဲ ကဲ ဒီပုၢ်ဒီဝဲၢ်သ့ၣ် တနံၤညါပဟဲပှ့ၤန့ၢ်အဝဲ မုၢ်ဂၤတဂၤနီၤ လၢယအိးထီၣ်လိာ်ကွဲးဒီးတၢ်မၤစၢၤန့ၣ်ဒီး အဝဲမံၤလၢဖိကိးလၢဖါတကွဲးဘိလီၤနီၤ. က့န့ၣ်ဒီး ဟဲနုာ်ဝဲဒၣ်ခဲလၢာ် 8695 ဘးနီၤ ဖဲမဂီၤ ဖဲမဆါယပာ်ဖျါထီၣ်ဝံၤလံနီၤ. ဝံသးစူၤ ဒိတၢ်မူတၢ်နံၤညါ ယအီၣ်ဒီးတဘျုးတမီၤ ဒီးတနံၤညါဃီန့ၣ် ပဟဲပှ့ၤတၢ်အဝဲဒၣ် ပပှ့ၤဟုသးလၢဝဲဒၣ်တမၢတပီၢ်ခံထၢၣ်မးနီၤ ဝံၤလီၤပပှ့ၤဒီးမၤမး ပှ့ၤဒီးညၣ်ဒၢ ပှ့ၤဒီးအံသၣ် ဆိကမိၣ်ညၣ်ဃ့ သိဆီဒံၣ် တၢ်ခါအီၤလဲၣ်တၢ်စီ ဝံၤဘျီန့ၣ်ဒီးကိၣ် ဝံၤလီၤသဲးသၣ်ဒီးတဘျုးနီၤ အံၤကွၢ်လၢအဝဲဘ့တဘ့ၣ်ပှ့ၤ အဝဲန့ၣ် တၢ်ဖိတၢ်လံၤပပှ့ၤန့ၢ်အီၤနီၤ အဝဲအီၣ်တဘျုးဒ်သိးတယၤလီၤ မုၢ်ဂၤတဂၤန့ၣ် အဃိသတးဒီးန့ၣ်ဒီး လၢာ်ဝဲဒၣ်ခဲလၢာ်န့ၣ် 2845 ဘး 2845 ဘးဒီး ပကဟ့ၣ်လီၤက့လၢအဝဲ ပှၤဆဲကစၢ်အစုပူၤလီၤ 2845 ဘး ဝံၤဘျီန့ၣ် ဒီပုၢ်ဒီဝဲၢ်သ့ၣ် အစ့န့ၣ် ကအိၣ်တ့ၢ်က့ၤတနီၤဒံး အစ့ကအိၣ်တ့ၢ်တနီၤန့ၣ် ယဆိကမိၣ်သးလၢပတဲလီၤသးဒီး တၢ်အိၣ်ဖှိၣ်သးပှၢ်မုၣ်နီၤ ပတဲလီၤသးဒီးသရၣ်စဲးလၢ ပကလဲၤဟ့ၣ်အီၤတနီၤလီၤ. ဝံၤဘျီန့ၣ်ဒီး အဂၤသ့ၣ်တဖၣ်န့ၣ်ဒီး ပကပာ်တီၢ်န့ၢ်က့ၤအီၤဖဲဖဲအံၤ ဘၣ်မနုၤအဃိသတးလဲၣ်န့ၣ် ပတဲညီလိၤလိၤ ပမ့ၢ်လဲၤဟ့ၣ်လီၤ ပဘၣ်ယိၣ်လၢအဖိ ကက့ၤဃ့အီၣ်တၢ် အဃိသတးဒီးအဖိဒုတအိၣ်ဘၣ် တအိၣ်ဘၣ်တမ့ၢ်ဘၣ်အဖိအိၣ် တၢ်မ့ၢ်တၢ်အီၤန့ၣ်ဒီး ခီဖျိလၢပမ့ၢ်တဲတမ့ၢ်ကဘၣ်ဒိဆါတက့ၢ်အဃိ ဆၢကၢဘၣ်တသ့ဘၣ်ကန့ၣ်မး အဃိသတးဒီးန့ၣ်ဒီး က့န့ၣ် ပကလဲၤဟ့ၣ်ဘၣ်ဒီးလၢအိၣ်တ့ၢ်က့ၤလၢအဘျဲၣ်သ့ၣ်တဖၣ်လီၤ. ဝံၤဘျီန့ၣ်ဒီး လၢအိၣ်တ့ၢ်က့ၤသ့ၣ်တဖၣ်န့ၣ် ပက အဝဲဒၣ်အးလီၤက့ၤဖဲဖဲအံၤ လၢခံဘျီန့ၣ်ဒီး တၢ်အီၣ်တၢ်အီမ့ၢ်လိၣ်ဒီး အဝဲကဟဲဟံးအီၣ်က့ၤဝဲဖဲဖဲအံၤနီၤ တုၤလၢအစ့တခါန့ၣ် လၢာ်တစူၤကကန့ၣ်မးနီၤ. အဃိသတးဒီးန့ၣ်ဒီး 895 ဘး နိးဝံၤဒီး 2845 ဘး မ့ၢ်အိၣ်တ့ၢ်စှၤလီၤ. မၤကွၢ်ခုၣ်ခံလံ 8695 ลบด้วย 2845 ลบด้วย 2845 က့န့ၣ် အိၣ်တ့ၢ်ဝဲဒၣ် 5850 က့အိၣ်တ့ၢ်က့ၤ 5850 န့ၣ် ယဆိကမိၣ်သးလၢဘၣ်ဒီးအဝဲ ပကပာ်တ့ၢ်န့ၢ်အီၤဖဲဖဲအံၤနီၤ 50000 ဃာ် ဝံၤလီၤပကလဲၤအးလီၤလၢအကစၢ်စုပူၤန့ၣ် 850 ဘးလီၤ. ဘၣ်မနုၤလဲၣ်န့ၣ် ယဆိကမိၣ်သးလၢ ပမ့ၢ်လဲၤဟ့ၣ်အီၤလၢန့ၣ်ဒုး တၢ်မိၢ်ဒီးဖိအတၢ် အဲၣ်လီၤသးဒုးပနၢ်ပၢၢ်မး ဘၣ်ယိၣ်လၢအဝဲခဲကီး ကဟ့ၣ်လီၤပှၤဖိကကန့ၣ်မး က့ဃီန့ၣ်ဒီး တမ့ၢ်လၢ ပဟးဃုန့ၢ်အီၤညီက့ဘၣ်. အဃိသတးဒီးန့ၣ် ပှၤလၢအမၤစၢၤတၢ်တဘျီညါအံၤန့ၣ်ဒီး အဝဲဒၣ်ပှၤလၢတပာ်ဖျါမံၤဘၣ်တဂၤ အိၣ်လၢမုၢ်ယူၢ်မၤစၢၤဝဲဒၣ်ယဲၢ်ပီၢ် ဝံၤဘျီန့ၣ်ဒီး ဃ့တမိၢ်ပၢ်အိၣ်လၢ Lincoln, Nebraska မၤစၢၤဝဲဒၣ် 50000 ဝံၤဘျီန့ၣ်ဒီး ပှၤလၢတပာ်ဖျါမံၤကဒီးဘၣ်တဂၤ အိၣ်လၢ Smyrna လၢ Tennessee မၤစၢၤဝဲဒၣ် 31095 ဘး. အဃိသတးဒီးန့ၣ်ဒီး ပစံးဘျုးဘၣ်သုဒိၣ်မး မ့မ့ၢ်လၢကျိၣ်စ့တခါအံၤန့ၣ် ကလဲၤမ့ၢ်တုၤလၢမုၢ်ဂၤတဂၤအိၣ်ခဲကီးန့ၣ် ယတတဲဖျါထီၣ်လၢၤဘၣ်. ဘၣ်မနုၤအဃိသတးလဲၣ် ပမ့ၢ်တဲဖျါထီၣ်နီၣ်ဂံၢ်န့ၣ်ဖျါထီၣ်လီၤ. အဝဲကစးက့ၤဝဲဒၣ်လီၤ ဟ့ၣ်ပှ့ၤတၢ်ဒီးလၢထဲအံၤက့န့ၣ် အလဲၤကဖဲလီၤကကန့ၣ်မး. အဃိသတးဒီးန့ၣ်ဒီး ယဆိကမိၣ်သးလၢဒ်သိးပတဲလိာ်သးန့ၣ်လီၤ ပကလဲၤဟ့ၣ်လီၤလၢန့ၣ်န့ၣ် 850 ဝံၤဘျီန့ၣ်ဒီး ပကပာ်တ့ၢ်န့ၢ်ကီးဖဲဖဲန့ၣ် မ့ၢ်ကီး 50000 နီၤ အိၣ်တ့ၢ်က့ၤ. အဃိသတးဒီးန့ၣ်ဒီး ပဒုးသ့ၣ်ညါဆိပာ်စၢၤတမူတကိး တကုာ်ဆိပာ်စၢၤတထဲအံၤ ခဲကီးပမ့ၢ်လဲၤဒိတၢ်ဂီၤမူလၢန့ၣ်မး ပတယၢၤထီၣ် ပ ပကယၢၤထီၣ်က့ၤထဲပှၤမ့ၤလီၤ, စ့နီၣ်ဂံၢ်ပတယၢၤထီၣ်လၢၤဘၣ် ယန့ၣ်မး, အဝဲဒၣ် ဝံၤဘျီန့ၣ် ပကတဲအီၤလၢစ့န့ၣ် အိၣ်တ့ၢ်က့ၤ 650 ဒီး ပကဟ့ၣ်လီၤက့ၤ ယန့ၣ်လီၤနီၤ. တၢ်ဂီၤမူတဖုညါဒီး ပကမၤကတၢၢ်ဆိပယဲၢ် ထဲအံၤ ခဲကိာ် ပကလဲၤဟ့ၣ်လီၤပကဒိတၢ်မူတဘျီဒီး ကဲ, ပဟဲတုၤလၢမုၢ်ဂၤတဂၤအံၤအဒၢးလံ, အဒၢးအိၣ်ဖဲအံၤလီၤနီၤ, အိၣ်တဂၤလီၤနီၤ, ကဲ, ကလဲၤထီၣ်အိၣ်တကိးဟံၣ်, ကဲ, ယီၤထီၣ်ခီဖံ, ယီၤန့ၣ်မ့ၢ်ယၤ, တၢ်ဃးဘၣ်ဂုၤဖးထီကါခံဒီးလီၤဃီဝဲနီၤ. ကဲ, ထီၣ်ကွၢ်လၢဒိးပူၤထံၣ်, အိၣ်ညါအိၣ်ကျဲကပၤ, ဝဲမုၢ်ဂၤ, တဂၤလီၤနီၤ, ဝဲ, ဝဲ, ဝဲခီၣ်ကလီၤဖှီၣ်ဃီဒီး, တၢ်တမ့ၢ်နတၢ်ဂ့ၤ ကဲခု ဟဲဖီၣ်န့ၢ်ယဖိန့ၣ်, ယကလဲၤထီၣ်ထံ, ယဲဒၣ်နာ်က့ ယမ့ၢ်ထီၣ်ဃီယဘၣ်ပလီၢ်သးက့ၤ, ဘုမ့ၢ်လဲၤဒုးအီၤမ့ၢ်ဝဲလဲၣ်, ဘုဘၣ်အီၣ်ကီးလၢ်, အီၣ်ကီးလၢ်တၢ်ကွၢ်, ဝဲ, ဟဲကလီၤလူၤဝဲ, ဟဲကလီၤလူၤဝဲဒၣ်, မ့ၢ်တၢ်ဂ့ၤ, ယဟဲထံၣ်နီၤလၢယီၤ, ဘၣ်ထံၣ်နီၤလၢယကပၤယၤတၢ်, ထံၣ်နီၤလၢတၢ်, ထံၣ်နီၤဘူးလိာ်သးလၢခံဂၤ, ထံၣ်နီၤဖဲတၢ်လိၣ်အံၤလီၤ. ကတၢ်ဆိဝဲယဲၢ်ထံၣ်နီၤ, ယဲဒၣ်ယမ့ၢ်ဆ့ၣ်နီၤ ယဘၣ်စဲးလီၤဒီးယခီၣ်, အဝဲဒၣ်မ့မ့ၢ်ယၤန့ၣ်ဘၣ် ယဃုဖၢဒိၣ်, တအဲၣ်ကျၢၤသးဘၣ်, အိၣ်ဆူၣ်အိၣ်ချ့လီၤနီၤ, ဒိၣ်ဒိၣ်က့ဘၣ်နီၤ, ဒီးအဝဲ ယသရၣ်ဂၤတဲယၤ, တဲဝဲဒၣ်မ့ၢ်အိၣ်ခိးနၤဘျး တဲဝဲဒၣ်, အဃိသတးဒီး တဲဒၣ်ပအိၣ်ဆါဆူၣ်မး, ကိးညါန့ၣ်အိၣ်အဝဲကျဲကပၤ, အိၣ်မ့ၢ်ယံာ်ကဲဘၣ်ဒီးယဟးတပၤလၢၤဘၣ်, ဒီးနကွံတၢ်, နကွံတၢ်ရၤလံ, နကွံဖးဒိၣ်, နကူးတၢ်ဖးဒိၣ်ကဘၣ်က့ၤ, အဝဲဒၣ်တဂၤလီၤ, သံတဂ့ၤတၢ်, အဝဲ တနံၤညါဒီးဟဲအိၣ်ကိးနၤ, အိၣ်ဒီး ပုၢ်ဖိဝဲၢ်ဖိလၢကီၢ်ချၢတနီၤ အဝဲဒၣ် ယကဖးဖျါထီၣ်မံၤကဲးဖိ, ပုၢ်ဖိဝဲၢ်ဖိတဒူၣ်န့ၣ် အမံၤဝဲဒၣ်လၢ တပာ်ဖျါမံၤဘၣ်, အိၣ်ဝဲဒၣ်လၢမုၢ်ယူၢ်တဂၤလၢအမၤစၢၤနၤ, ဝံၤဘျီန့ၣ်ဒီး အဝဲတဂၤန့ၣ် ပကိးလၢဃ့တမိၢ်ပၢ်, အဝဲအိၣ်လၢကိးဝဲဒၣ် Lincoln, Nebraska ကီၢ်အမဲရကၤ, ဝံၤဘျီန့ၣ်ဒီး အဝဲတဂၤ တပာ်ဖျါမံၤကဲးဘၣ်, အအိၣ်လၢ Smyrna လၢ Tennessee ကီၢ်အမဲရကၤ, ဆှၢဃီၤဝဲဒၣ်တၢ်သံစၢၤမၤစၢၤ, အဃိသတးဒီးန့ၣ်ဒီး တဲဘၣ်ဘၣ်န့ၣ် အဃိသတးဒီးန့ၣ်ညါဒီး ပဟဲပှ့ၤန့ၢ်နၤအဝဲ တၢ်အီၣ်တၢ်အီသ့ၣ်တဖၣ် ဒုးတၢ်ခံထၢၣ်နီၤ ဒီးတိၢ်ဖးဒိၣ်တကူ, ဒီးအံသၣ်ဒီးဆိကမိၣ်ဒီးညၣ်သ့ညၣ်ဒၢ, ဒီးမၤမၢ်, ဒီးတၢ်နုၢ်ထံလၢတၢ်သီဝဲ, ပမ့ၢ်တလဲၤဒူၣ်ဒီး ကဒီး မ့ၢ် မ့ၢ် အဝဲဒၣ်ပစံးဘျုးက့ၤနီၤ ပဒီပုၢ်ဒီဝဲၢ်သ့ၣ်တဖၣ်လၢ အမၤစၢၤဘၣ်ပမုၢ်ဂၤတဂၤအံၤ, လၢညါန့ၣ် သ့ၣ်ညါလီၤသးတၢ်တမ့ၢ်တၢ်မီၢ်ကံၢ်မီၢ်ကိးလံဘၣ်, လၢယမိၢ်ယပၢ်အစိၤလၢညါလံ, မ့မ့ၢ်ယဲယမိၢ်ယပၢ်ဃီန့ၣ် တအိၣ်လၢၤဘၣ်. အဝဲဒၣ်န့ၣ်ဒီး တၢ်ဆိၣ်ဂ့ၤတၢ်ဆိၣ်ဝါဒံး အဝဲအိၣ်မူဒံး ပထံၣ်ဘၣ်အီၤဒံးအဃိသတး ပသးခုဒိၣ်မး, အဃိသတးဒီးန့ၣ် တနံၤညါအံၤန့ၣ်ဒီး လၢတၢ်လိၣ်တၢ်ဆှါဖီခိၣ် ပစံးဘျုးစံးဖှိၣ်ဘၣ်က့ၤဒီပုၢ်ဒီဝဲၢ် လၢအဖံးစၢၤမၤစၢၤတၢ်သ့ၣ်တဖၣ်ဒိၣ်မး, ဒီးသုမံၤသုသၣ်သ့ၣ်တဖၣ်န့ၣ်ဒီး ယကိးထီၣ်ခံဘျီသၢဘျီလံ. အဃိသတးဒီးန့ၣ်ဒီး တၢ်ဘျုးဒိၣ်မးလီၤ. လၢသုအဲၣ်ဘၣ် ယမုၢ်ဂၤတဂၤအံၤ လၢနမၤစၢၤအီၤ လၢတၢ်အီၣ်တၢ်အီပှ့ၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး လၢတၢ်ပှ့ၤတဘျီညါအံၤန့ၣ်ဒီး စ့အိၣ်တ့ၢ်က့ၤ 850 ဒံး အဃိသတးဒီးန့ၣ်ဒီး စ့ 850 ဒံး ယကအးလီၤကညီလၢနစုပူၤ အိၣ်ဒၣ်ဖှံတနီၤ ယလဲၤပှ့ၤတၢ်မူကီး အိၣ်ဒၣ်ဖှံတနီၤ အဃိသတးဒီးန့ၣ်ဒီး အပၢ်ဒီးအဖှံ ပိာ်ပီ 50 အပၢ်ဒီးအဖံပၢ်ဒီးဖိစဲးဖိဝံသးစူၤနီၤ, ခီဆူလီၤညါလၢတဲဖျၢၣ်ပူၤလီၤ, အိၣ်ဒၣ်လၢတဲဖျၢၣ်ပူၤအံၤလီၤ. တၢ်ခါအံၤအိၣ်ဖှိၣ်က့ၤသ့ၣ်တဖၣ်, ဟ့ၣ်လီၤက့ၤနၤ, ကလဲၤပှ့ၤအီၣ်က့ၤ တၢ်အီၣ်တၢ်အီလၢအဂုၤအဂၤသ့ၣ်တဖၣ်, မ့ၢ် အဝဲအံၤန့ၣ်ဒီးမ့ၢ်ဝဲဒၣ် ပတၢ်ဟဲဟ့ၣ်တၢ်မၤစၢၤလၢတၢ်တနံၤညါအံၤ, ပထံၣ်ဘၣ်က့ၤနၤဒီး ပဆၢမုၢ်လၢ်လၢနကအိၣ်မူဒံးဖးယံာ်, ပဆၢမုၢ်လၢ်လၢနကအိၣ်ဆူၣ်အိၣ်ချ့, ပဘၣ်သးထံၣ်နၤကကါအံၤဒံးဖးယံာ်ဒံး, ဘၣ်မတၤဒ်လဲၣ်လၢညါပသ့ၣ်ခိးပသ့ၣ်ညါလီၤသး, အဃိသတးဒီးန့ၣ်ဒီး မ့ၢ်ဝဲအိၣ်တပူၤဃီလၢညါ, အဃိသတးဒီးန့ၣ်ဒီး ခါခါအံၤခီန့ၣ်ဒီး ပဘၣ်အိၣ်က့ၤဂၤပူၤပူၤ, ဒီးပဘၣ်စံးဘျုးဘၣ်ပသရၣ်တဂၤန့ၣ်ဒိၣ်မး လၢအဝဲဒၣ်ဒုးသ့ၣ်ညါယၤ, အဃိသတးဒီးန့ၣ်ဒီး ခီဖျိလၢအဝဲမ့ၢ်ပှၤလၢ အဆဲးကျိးဆဲးကျၢတၢ်န့ၣ်ဒီး ယဆိကမိၣ်သးပကမၢပှၤတဲတၢ်တစဲးဖိစံး, ကဲနတဲပၠးကွၢ်ပမုၢ်ဂၤတဂၤအံၤ အဂ့ၢ်အကျိၤဒိၣ်ခိၣ်ဒိၣ်ဆံးနီၤ လၢနသ့ၣ်ညါမးနီၤ, မ့ၢ်အဖျါခံဂၤခု, ခံဘၣ်နီၤ, ခံဘၣ်နီၤ, တၢ်ဘျုးဒိၣ်မးနီၤ, ဒီးအဆိပစံးဘျုးဘၣ်ကစၢ်ယွၤနီၤ လၢမဟါကီးတနံၤဒီး ယဟဲအိၣ်သကိး အဝဲပဖံနီၤ, ဒီးယဟဲထံၣ်အီၤဒီး ယကွၢ်ဒီးသးကညီၤဘၣ်နီၤ ကစၢ်အိၣ်တဂၤလီၤနီၤ ဟံၣ်တဖျၢၣ် ဒီးလၢ မုၢ်ဟါလီၤဃီဒီး ယဆဲးကျိးအိၣ်သရၣ်ဒဲန့ၣ်နီၤ လၢအဝဲယတဲအီၤ အဝဲလၢတၢ် တိစၢၤမၤစၢၤအိၣ်ဒံးဧါနီၤ လၢပဖံတဂၤအဂီၢ်အံၤန့ၣ်, ဒီးလၢဒီးအဝဲဃီဒီးနီၤ ပမ့ၢ်တဲအဝဲ လဲၤဝဲသးဂ့ၤဂ့ၤဘၣ်ဘၣ်လီၤနီၤ လၢ အဝဲဟ့ၣ်ယၤတၢ်စံးဆၢနီၤ, ဒီးလၢတယံာ်တသီခံသီတီၢ်ပူၤဒီး အဝဲဟဲလီၤအိၣ်သကိးဖံဂၤနီၤ လၢတၢ်ဖံးစၢၤမၤစၢၤဒီးတကးဒံးဘၣ်နီၤ စံးဘျုးဘၣ်ဒီးလၢအဝဲ မုၢ်ဂၤဖါတံၢ်နီၤ လၢဖံးစၢၤမၤစၢၤတၢ်သဖၣ်န့ၣ်နီၤ မ်ပသးခုစံးဘျုးဘၣ်ဒိၣ်မးနီၤ ဒီးလၢပဖံဂီၢ်န့ၣ် ပမ့ၢ်တဲ အအိၣ်မဲာ်တပူၤဖးယံာ်လံနီၤ ဒီးလၢအဝဲခဲခါအံၤဒီးဖိလံၤဒီး တမ့ၢ်အိၣ်ဘၣ်အိၣ်နီၤ ဒီးအဝဲတၢ်မဲာ်သး ပမ့ၢ်တဲ ထီၣ်ပှၢ်လီၤဖးလီၤဒီး အိၣ်ဂၤကၠိဂၤကၠိအံၤန့ၣ်နီၤ ဖံဂီၢ်ဒီးအိၣ်က့ၤတဂၤလီၤနီၤ မ့ၢ်တဲ ဒီးဒ်လဲၣ်ဒ်လဲၣ်ဒီး အဝဲပစံးဘျုးဘၣ် အဝဲမုၢ်ဂၤဖါတံၢ်လၢမၤစၢၤဘၣ်ဖံတဂၤဒိၣ်မးနီၤ တၢ်ဘျုး မ့ၢ်အဝဲန့ၣ်ဒီး မ့ၢ်အဝဲအံၤမ့ၢ်ဝဲဒၣ် ပတၢ်ဟဲအိၣ်ကိးနၤလၢတနံၤညါအံၤနီၤ, ဟဲထံၣ်ဘၣ်ကဒါက့ၤလိာ်သးဒီးတၢ်ဘျုးတၢ်ဖှိၣ်ဒိၣ်မးလီၤ. ကဲ, ယဆိကမိၣ်သးဒီး အဝဲ ပတၢ်ဖံးတၢ်မၤတနံၤညါအံၤဒီးဝံၤထဲထဲအံၤလီၤ. ဒီးဒ်သိးဒီးကျိၣ်စ့လၢသုဆှၢခီန့ၣ်ဒီး ယဟဲသုးကျဲၤန့ၢ်သုလံနီၤ, ယဟဲပှ့ၤန့ၢ် အဝဲဒၣ်ပမုၢ်ဂၤတၢ်အီၣ်ဝံၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ကဲ, ပကမၤကတၢၢ်က့ၤပတၢ်ဂီၤမူတကုာ်ညါထဲထဲအံၤလီၤ. တၢ်ဘျုး.